နီၤလၢတၢ်အိၣ်ဖှိၣ်ပူၤလံနီၤ, တၢ်မၤလိဝဲနီၤ, ခိၣ်သ့ၣ်ဒုးတၢ်မၤလိ, ပှၤဟ့ၣ်တၢ်သိၣ်လိဘၣ်တဲပတီၢ်တဖုဘၣ်နီၤ, လၢကီၢ်ကၠီၣ်တဲၣ်အပတီၢ်ညါ ဘၣ်ဃးဝဲဒၣ်ပှၤဟဲဒီဒူၣ်ဝဲနီၤ, ဟဲဝဲဒၣ်လၢမုၢ်ကလံၤ, ကီၢ်ကၠီၣ်တဲၣ်ကလံၤထံးတကပၤဒီးလၢကီၢ်မုၢ်နုာ်တကပၤ, ကညီဖိ လၢဟးပိာ် ဟဲပာ်ဖှိၣ်, ပာ်ဖှိၣ်သး, ဟဲပာ်ဖှိၣ်ထီၣ်သး, ยาวยักษ์ นี่มันสองกำ นี่มันสี่ละ ไปนะ มันภาษากะเหรี่ยง ไม่ใช่ภาษาพร่องนะ กะเหรี่ยงได้ด้วยเหรอ ပာ်ဖှိၣ်သး, เหรอ ไม่เอาเหรอ အဝဲကွၢ်ကညီကျိာ်နီၤ, ဟဲဒုးနဲၣ်ပူၤမီၢ်တကိးထံနီၤ. แบงค์โดนตลอด ကဲ မုၢ်ထူၣ်တၢ်အီၣ်နီၤ ကမီၢ်တကိးတနီၤ, ပှၤလၢပှဲၤလီၤ ယဲဒၣ် ယမၤမ့ၤတကဲလီၤ ယမၤအါလၢတၢ်အီၣ်ဃီ, ခဲကီၢ်ထံလီၤတကြီဘၣ် စီၤအဲၣ်နဲမၤခံခါဃီလီၤ, တံၤလိၣ်နဲဝံၤဃီလံအီၤ, အိၣ်ဖဲလဲၣ် ဘၣ်နီတမံၤဧါ, ကဲ ဘၣ်ညါကးကဲ, အိၣ်ဝဲ, အအိၣ်ဖှိၣ်တစိၤဂၤကဲ, တနာ်က့ၤ က့ၤ report က့ၤ, တဂီၤမုၢ်ထူၣ်အတၢ်ကူၣ်ဘၣ်ကူၣ်သ့လၢ ခါပူၤစဲးဖိနီၤ ဒီပုၢ်ဝဲၢ်သ့ၣ်, ခါခါအံၤဒီး ပကအီၣ်ဆိမ့ၤထံ OK ယဂိၤမီၢ်တကိးနီၤ ယကပာ်ဖျါထီၣ်ဘၣ်ဃးထံကီၢ်တၢ်ဘျၢလၢပဟဲထီၣ်တၢ်မၤလိတခါ ပက့ၤပသူအီၣ်ကဘၣ်န့ၢ်တဲာ်တဲာ်နီၤ ဘၣ်မတၤဒ်လဲၣ် ထံကီၢ်အတၢ်ဘျၢ လၢကိးဝဲ กฎหมายคุ้มครองชาติพันธุ์ အဝဲလၢညါန့ၣ် တကဲထီၣ်ဘၣ် ကဲပဒိၣ်အတၢ်အၢၣ်လီၤဃီလီၤဒီး ပှၤသူအီၣ် ပှၤဃ့တၢ်ခွဲးတၢ်ယာ် လၢကစၢ်ကပၢပြးလီၤဒူသဝီက့ၤပှၢ် တနီၤနီၤဃ့က့ၤဝဲလၢသ့ၣ်ပှၢ်လၢအတၢ်သ့အတၢ်ဒီး န့ၢ်က့ၤဝဲဒၣ်ခီဖျိလၢကရၢကရိသ့ၣ်တဖၣ် မၤစၢၤဒီးအဝဲသ့ၣ်ဟဲထီၣ်တၢ်မၤလိ ဒီးတၢ်ဆီၣ်သနံးန့ၣ် ကဘၣ်မၤတုၤလၢဘျီၣ်ဒိၣ်ညါ အဃိန့ၣ်လၢ ကစၢၢ်ခိၣ်ကလိကျါနာ်က့ တၢ်မၤသးကန့ၣ်ကိးတီၤဒဲး အဃိသတးန့ၣ် တီၤဖျါဒ့မ့ၢ်စ့ၢ်ကီး တၢ်စးထီၣ်ခီၣ်ထံးလၢကကဲဒိကဲတဲာ်လၢဒူသဝီလၢခိၣ်ဃၢၤအဂီၢ် အဃိသတးပဟဲလွံၢ်ဂၤ ယတဲတလၢာ်ဘၣ်တၢ်တခါ ယကမၤကတၢၢ်ကညီဖုၣ်ဖုၣ်လီၤ တဝီတစဲးတဝီတစဲး ဆိကမိၣ်လၢကဒုးနၢ်ပၢၢ် တံၤသကိး ဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ လၢထံကီၢ်တၢ်ဘျၢဘၣ်ဃးဝဲဒၣ်လၢကညီဖိတဲာ်တဲာ်လီၤ. ဘၣ်ဆၣ်ကိးဝဲဒၣ်လၢ ชาติพันธุ์ တၢ်လၢ ชาติพันธุ์ န့ၣ် ကလုာ်ဒူၣ်သ့ၣ်တဖၣ် ဘၣ်ဆၣ်သနာ်က့ ပှၤလၢအဟဲနုာ်လီၤမၤသကိးတၢ်ဒီးဟဲနုာ်လီၤလၢ ကရၢကရိဝဲအပူၤဒီးဂုာ်ကျဲးစၢးဟံးန့ၢ်က့ၤအတၢ်ခွဲးတၢ်ယာ်န့ၣ် အါတက့ၢ်ဝဲဒၣ်လၢ အါတက့ၢ်လၢကညီဖိဟံၣ်လီၤ. ပဟဲတနံၤညါ ဟဲဒၣ်လၢကီၢ်မုၢ်နုာ်တကပၤ လၢကီၢ်ကၠီၣ်တဲၣ်မုၢ်နုာ် လၢကလံၤထံးတကပၤ ပကွၢ်က့ၤလၢ ယိၤကီၢ်ပူၤအံၤန့ၣ် ကလုာ်ဒူၣ်ခဲလၢာ်အိၣ်ဝဲဒၣ်အဒူၣ် 60 တဲဝဲဒၣ်နီၤ, အနီၣ်ဂံၢ်နီၣ်ဒွးခီန့ၣ် ဖဲအကကွဲၢ် 11 ဃ့တဝီန့ၣ် ဒီးဘၣ်တၢ်နီၤဖးအီၤသၢကလုာ်ဒူၣ် ဒီးအိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤတလံလီၤ. ပှၤတၢတဖုန့ၣ် ပှၤကညီထံၣ်န့ၣ် အဝဲ အစးထီၣ်ခီၣ်ထံးကတၢၢ်လီၤ. ပှၤကညီမ့ၢ်ဝံၤန့ၣ် မိၢ်, မ့ၢ်ဝံၤန့ၣ် ဖျိ, အခါ, လံစူ, ပၣ်အိ, တၢ်တခါအံၤ အံၣ်မ့ၣ်, လါဝါ, လါဟူ, ကယဲၢ်, ကယါ, ကဆံ, အိၣ်ခဲလၢာ်လီၤလၢကီၢ်ကၠီၣ်တဲၣ်ပူၤ. အဃိသတးန့ၣ် ပှၤ ဟီၣ်ခိၣ်ဖိအတၢ်ခွဲးတၢ်ယာ်ဒီးဟီၣ်ခိၣ်ဖိ ပှၤကူၣ်ဘၣ်ကူၣ်သ့လၢဃုသ့ၣ်ညါကလုာ်ဒူၣ်သ့ၣ်တဖၣ်န့ၣ် အဝဲဆဲးတိၢ်ဝဲဒီးကျဲးစၢးမၤစၢၤဝဲဒၣ် ဒ်သိးလၢတၢ်ထံကီၢ်တၢ်ဘျၢလီၤဆီတဘ့ၣ် ကဟုကယာ်ကပၢပြး ဒီးပကဒိးန့ၢ်ဘၣ်တၢ်ထံးသိးတုၤသိး အဃိသတးန့ၣ် အဝဲမၤလဲၤကိးလီၤနီၤ. အိၣ်ဒီးခီလ့ကၠိလၢဟံးဝဲဒၣ်တၢ်ဂ့ၢ်တခါအံၤဒီး ပှၤကူၣ်ဘၣ်ကူၣ်သ့လၢအဃုသ့ၣ်ညါ ဒီးထုးထီၣ်ဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. ပကတဲမးလၢ พื้นที่คุ้มครองวิถีชีวิตกลุ่มชาติพันธุ์ အခီပညီခဲလၢာ်ခဲဆ့န့ၣ် ဟီၣ်ခိၣ်လီနဒူသဝီ ကဘၣ်မၤတဘျုးမံၤညါ, ဘၣ်ဆၣ်နာ်က့ထံကီၢ်တၢ်ဘျၢတဘ့ၣ်ဟ့ၣ်နၤတၢ်ခွဲးတၢ်ယာ်လၢနကမ့ၢ်တၢ်ဝဲန့ၣ်ဝဲန့ၣ်ဝဲန့ၣ်, နမ့ၢ် ready သး မ့ၢ်ဘၣ်ဂီၢ်တဘျီအိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ် အဝဲဒၣ်နတီၣ်ထီၣ် တီၣ်ထီၣ်ဒ်သိးလၢ ပကကဲထီၣ်ဝဲဒၣ် သဒူသဝီတဖျၢၣ်လၢ ပကဒိးန့ၢ်ဝဲဒၣ်ထံကီၢ် အတၢ်ကဟုကယာ်ပှၤလၢပမ့ၢ်ကလုာ်ဒူၣ်, စးထီၣ်လၢတၢ်ကူၣ်ဘၣ်ကူၣ်သ့ တၢ်အိၣ်ဆူၣ်အိၣ်ချ့ တၢ်ဖံးအီၣ်မၤအီၣ်, တၢ်ပၢၤက့ၤက့ၤပၢၤက့ၤပှၢ်, ဒီးနီၢ်သးအတၢ်စူၢ်တၢ်နာ်သ့ၣ်တဖၣ်, တၢ်ပၢၤက့ၤဆၣ်ဖိကီၢ်ဖိသ့ၣ်တဖၣ် ဒီးတၢ်ဖဲးအီၣ်ဃုာ်, အဝဲဒၣ်န့ၣ် ပမၤအီၤန့ၣ် ပမ့ၢ်ဝဲနုာ်ဃီၤဒ်န့ၣ်န့ၣ် အဝဲဒၣ်ထံကီၢ်တၢ်ဘျၢတဘ့ၣ်အံၤန့ၣ် ထုးထီၣ်ဝဲဒၣ်န့ၣ် 16 နံၣ်လံ ဘၣ်ဆၣ်သနာ်က့ ခါခါအံၤပှၤနုာ်လီၤဝဲဒၣ်န့ၣ် အါတက့ၢ်ကညီအသဝီန့ၣ် နုာ်လီၤဝဲဒၣ်န့ၣ် 24 သဝီဖးဒိၣ်ဒံးလီၤ. အိၣ်ဒံးဒီဒူၣ်ဒံး ဝဲဒၣ်ပဟဲတနံၤညါအံၤ မ့ၢ်ဒ်သိးပဟဲအိၣ်ဖှိၣ်ဝဲတၢတဘျီ ဟဲထီၣ်တၢ်မၤလိဝဲ ဟဲမၤနၢ်ပၢၢ်သးဒ်သိးပကက့ၤဒီး စးထီၣ်တၢ်အခီၣ်ထံးသ့ၣ်တဖၣ် ကၠီၣ်တဲၣ်ကဝဲခီၣ်မူနီၤ ထံ ဒူသဝီအတၢ်စံၣ်စိၤတဲစိၤ ဒူသဝီအက့အပှၤ ဒူသဝီတၢ်ပျံၤအီၣ်မၤအီၣ်လီ တၢ်ဃုအီၣ်ဃးအီၣ်လီန့ၣ် အိၣ်ပှဲၤတၢ်လဲၣ် အိၣ်ပှဲၤလၢ်လဲၣ် ဒီးလၢနပၢၤဃာ်က့ပၢၤဃာ်ပှၢ်န့ၣ် အိၣ်အလဲၢ်ဆံးအါလဲၣ် ဒီးနဟံၣ်နဃီအလီၢ် ဒီးနသ့ၣ်နဃုာ်အလီၢ် အဝဲဒၣ်န့ၣ် နကဘၣ်ကွဲးထီၣ်ခဲလၢာ်ခဲဆ့ ကကဲထီၣ်ဝဲမဲာ်တဘ့ၣ် ဝံၤဘျီလၢလၢပှဲၤပှဲၤ နအိၣ်ဒီးတၢ်ပညိၣ်တၢ်ကွၢ်စိ ကအိၣ်ဒီးကမံးတံာ်သ့ၣ်တဖၣ်ခဲလၢာ်ခဲဆ့ အဝဲမ့ၢ်ထံကီၢ်ဟ့ၣ်ပှၤအတၢ်ဘျၢထုးထီၣ်ဝဲဒီး ကဟုကယာ်ဝဲဒၣ် ကညီဖိသ့ၣ်တဖၣ်လၢအအိၣ်လၢ သ့ၣ်ပှၢ်အကျါ အတၢ်ခွဲးတၢ်ယာ်တအိၣ်ဘၣ်သ့ၣ်တဖၣ် အဃိသတးန့ၣ် တမ့ၢ်တၢ်အစှၤက့ဘၣ်. ကဘၣ်လီၤဘှံးဃါဃ့လၢတၢ်ရဲၣ်တၢ်ကျဲၤအဖီခိၣ် ကဘၣ်တဲသကိးတၢ်ဒီး ပဒိၣ်အပှၤသ့ၣ်တဖၣ်မ့ၢ်ဂ့ၤ ဒီးသ့ၣ်ပှၢ်မ့ၢ်ဂ့ၤ ကဘၣ်အိၣ်ဖှိၣ်သကိးဒံးတဘျုးဘျီဒံး ဘၣ်ဆၣ်သနာ်က့ အတၢ်ပညိၣ်ကွၢ်စိ ကၠီၣ်တဲၣ်သူတၢ်ကတိၤတဲဝဲ หลักการและเจตนารมณ์ของกฎหมาย အတၢ်မ့ၢ်တၢ် ထံကီၢ်အတၢ်ဘျၢဒီး အတၢ်ပညိၣ်ကွၢ်စိအသးအိၣ်တၢ်မတၤဒ်လဲၣ်လၢအကဟ့ၣ်ဝဲဒၣ်န့ၣ် တၢ်တမံၤန့ၣ် မ့ၢ်ဝဲဒၣ် တၢ်ကဟုကယာ်ဝဲဒၣ် နတၢ်အိၣ်မူ ကညီဖိအတၢ်အိၣ်မူလၢတနံၤဒီးတနံၤအဂီၢ်, ဒီးလၢာ်ဃုာ်ဒီးတၢ်သူအီၤသးသမူ, တၢ်လုၢ်အီၣ်သးသမူ, ခံခါတခါန့ၣ် ဆီၣ်ထွဲ ဒီးမၤစၢၤဘၣ်ဃးလၢ တၢ်ခါထီၣ်ခီၣ်ခါဆူညါ, သၢခါတခါန့ၣ် တၢ်ထံၣ်သိးတုၤသိး အဝဲဒၣ်အခိၣ်သ့ၣ်ဖးဒိၣ်လီၤဒီးလၢထံကီၢ်အတၢ်ဘျၢလၢအဖိဆံးန့ၣ် အိၣ်ဒီဒူၣ်ဒံး ဝံသးစူၤနီၤ, ပလဲၤဒီးဆူညါတစဲးဖိ, ကဟုကယာ်ဝဲဒၣ်န လုၢ်လၢ်ထူသနူ ဒ်သိးသုတၢ်တဟဲဂုာ်ဆူၣ်ဂုာ်ကၠီၤ ဟံးန့ၢ်ဆူၣ်နတၢ်တဂ့ၤ, ဒ်သိးလၢနကသိနတၢ်အိၣ်မူလၢနကစၢ်တၢ်ဃုထၢ နထူသနူ နလုၢ်လၢ်တၢ်သကဲးပဝး နတၢ်စူၢ်တၢ်နာ်ခဲလၢာ်ခဲဆ့ ဒီး နကဒိးန့ၢ်တၢ်ခွဲးတၢ်ယာ်ဒ်သိးပှၤအိၣ်လၢကီၢ်ကၠီၣ်တဲၣ်ပူၤကိးဂၤဒဲးဒိးန့ၢ်ဝဲဒၣ် ခီဖျိဝဲဒၣ်လၢနမ့ၢ်ပှၤ ကီၢ်ကၠီၣ်တဲၣ်ဖိကွဲးလီၤဝဲဒၣ်ဒ်န့ၣ်, အဝဲဒၣ်အံၤမ့ၢ်တၢ်ထုးထီထီၣ်က့ၤဝဲဒၣ်ကညီဖိဒီးတၢ်ပၢၤဃာ်စၢၤက့ၤဝဲကညီဖိအတၢ်ခွဲးတၢ်ယာ်, မ့မ့ၢ်ဒ်သိးလၢညါန့ၣ် ထံကီၢ်အတၢ်ဘျၢတအိၣ်ဒံးဘၣ်, အခါန့ၣ် ထံကီၢ်တၢ်ဘျၢဒီးကဲထီၣ်သးအိၣ်လံ လိၣ်က့ၤလၢ ကညီဖိသ့ၣ်တဖၣ်ကကၠီၣ်မဲာ်ကၠီၣ်နါဒီး ဟံးန့ၢ်က့ၤအနီၢ်ကစၢ်ဒၣ်ဝဲအတၢ်ခွဲးတၢ်ယာ်ဒ်ထံကီၢ်တၢ်ဘျၢဟ့ၣ်အီၤအသိးန့ၣ်လီၤ. ခံထံၣ်တထံၣ်န့ၣ် ส่งเสริมศักยภาพ န့ၣ် တဲဝဲဒၣ်နီၤ ปรับกระบวนทัศน์ใหม่ เชื่อมั่นในศักยภาพทางวัฒนธรรมของกลุ่มชาติพันธุ์ ส่งเสริมและสนับสนุนการมีส่วนร่วมให้กลุ่มชาติพันธุ์เป็นหุ้นส่วนในการพัฒนาประเทศอย่างยั่งยืน บนฐานทุนทางวัฒนธรรม တၢ်လၢနက့လီၤဃုာ်တအိၣ်ဘၣ်, ထူန့ၣ်စံးတၢ်န့ၣ် နက့ထူ တမ့ၢ်ထဲက့ထူဘၣ်, တၢ်လၢအအိၣ်ဒီးနၤ နခိၣ်နဃၢၤ တၢ်ထူးတၢ်တီၤလၢ နဒူနသဝီပူၤ က့ပှၢ်သ့ၣ်တဖၣ် ထံနၢ်ထံခံ ကဲထီၣ်ဝဲဒၣ်တၢ်ထူးတၢ်တီၤသ့ၣ် အဝဲဒၣ်အံၤ တဲဝဲဒၣ် ဒုးဂ့ၤထီၣ်မၤစၢၤဆီၣ်ထွဲနၤလၢနတၢ်ဆိကမိၣ်အသီအသီလၢနကကၠီဃုာ်ဒီး နတၢ်မ့ၢ်တၢ်သ့ၣ်တဖၣ်န့ၣ် နာ်က့သုတလီၤမၢ်တဂ့ၤ. အဝဲဒၣ်အံၤ မၤစၢၤစ့ၢ်ကီးကလုာ်ဒူၣ် ကကဲထီၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တခါလၢတၢ်ဒုးလဲၤထီၣ်လဲၤထီထံကီၢ်ခါဆူညါဒ်အတၢ်မ့ၢ်တၢ်ဒီးအလုၢ်လၢ်ထူသနူအသိးန့ၣ်လီၤ. ကတၢၢ်ထံၣ်န့ၣ် ความเสมอภาค တၢ်ထံၣ်သိးတုၤသိး ความเสมอภาค န့ၣ် ကွဲးလၢကၠီၣ်တဲၣ်ကျိာ်န့ၣ် ส่งเสริมการอยู่ร่วมกันอย่างมีศักดิ์ศรี สร้างความเท่าเทียมอย่างเป็นธรรม ให้ทุกกลุ่มวัฒนธรรมเข้าถึงสิทธิ์และโอกาสอย่างเสมอภาค ลดความเหลื่อมล้ำตามหลักการพัฒนาอย่างยั่งยืน ကွဲးဝဲဒၣ်ဒ်န့ၣ် ဆီၣ်ထွဲမၤစၢၤဒ်သိးလၢ ကလုာ်ဒူၣ်သ့ၣ်တဖၣ် ကအိၣ်ဘၣ်သကိးပှဲၤဒီးမံၤလၤသၣ်ကပီၤ ကအိၣ်ဒီးတၢ်ထံၣ်သိးတုၤသိး ကဒိးန့ၢ်တၢ်မ့ၢ်တၢ်တီ ကလုာ်ဒူၣ်ကိးကလုာ်ဒဲး အထူသနူအလုၢ်အလၢ် အတၢ်ခွဲးတၢ်ယာ်သ့ၣ်တဖၣ်န့ၣ် ကဘၣ်ထံၣ်သိးတုၤသိး ဒ်သိးလၢကမၤလီၤစှၤကွံာ်ဝဲဒၣ်တၢ်တထံၣ်သိးတုၤသိးလၢကီၢ်ကၠီၣ်တဲၣ်ပူၤဘၣ်သ့ၣ်တဖၣ်အံၤ အဝဲဒၣ်န့ၣ် မ့ၢ်ထံကီၢ်အတၢ်ဘျၢကွံာ်ပာ်ဝဲဒၣ်န့ၣ်လီၤ. ပကတဲမး အကတၢၢ်န့ၣ် ကမၤဖုၣ်လီၤက့ၤတက့ၢ်နီၤ กลุ่มชาติพันธุ์คืออะไร ကလုာ်ဒူၣ်မ့ၢ်တၢ်မတၤဒ်လဲၣ် တဲဝဲဒၣ် ပှၤလၢအအိၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် အိၣ်ဘၣ်သကိးတပူၤဃီ အိၣ်ဒီးအဒၢးအလီၢ်အဟံၣ်အဃီ အိၣ်ဖျဲၣ်ထီၣ်ဖဲတၢ်လီၢ်ဝဲန့ၣ် အိၣ်ဖဲကီၢ်ကၠီၣ်တဲၣ်ပူၤ အိၣ်ဒီးအတၢ်မ့ၢ်တၢ် ကၠီၣ်တဲၣ်ကိးလၢ อัตลักษณ์ อัตลักษณ์ ဒီးအ social အိၣ်ဒီးအ social အိၣ်ဒီးအထူသနူ အိၣ်ဒီးအကျီၢ် အိၣ်ဒီးတၢ်စူၢ်တၢ်နာ် အိၣ်ဒီးတၢ်ကူၣ်ဘၣ်ကူၣ်သ့ လၢခံလၢပျၢၤသ့ၣ်တဖၣ် ခဲလၢာ်ခဲဆ့ကအိၣ်မၤသကိးမူဘၣ်သကိးလၢတၢ်ဟ့ၣ်အီၤ ကအိၣ်ဘၣ်သကိးဒီး သု ဒ်သိးလၢ တၢ်စံၣ်စိၤတဲစိၤသ့ၣ်တဖၣ်သုတလီၤမၢ်တဂ့ၤ, ဒီးကဟံးဃာ်ဂၢၢ်ကျၢၤဝဲဒၣ် အတၢ်မ့ၢ်တၢ်ခဲလၢာ်ခဲဆ့လၢကီၢ်ကၠီၣ်တဲၣ်အပူၤန့ၣ်လီၤ. အဝဲဒၣ် အတၢ်ခွဲးတၢ်ယာ်ဒုးအိၣ်ဒီဒူၣ်ဒီထၢဒံးလီၤ. ယဆိကမိၣ်သး ယကဒုးနၢ်ပၢၢ်ဝဲဒၣ်ဘၣ်ဃးလၢ တၢ်ဘျၢတဘ့ၣ်အံၤ ထံကီၢ်တၢ်ဘျၢဘၣ်ဃးလၢကလုာ်ဒူၣ် တၢ်ဟ့ၣ်လီၤဝဲဒၣ် ကလုာ်ဒူၣ်အထံကီၢ်တၢ်ဘျၢတဘ့ၣ် ဒ်သိးလၢပသု တမံခ့မံသပ့ၤ ဒီးပကဟံးန့ၢ်တၢ်ခွဲးတၢ်ယာ်ဒ်သိးထံကီၢ်တၢ်ဘျၢဟ့ၣ်ပှၤတဘျီတက့ၢ်တဘျီတက့ၢ်, နမၤတဘျီနၢ်ဃီဒ်ဝဲနဖးတလၢာ်ဘၣ် ယဘၣ်က့ၤဖးနၢ်ပၢၢ်ဒီဒူၣ်ဒံး မၤနၢ်ပၢၢ် တဘျီတက့ၢ် ယဆိကမိၣ်သးလၢ ဒီပုၢ်ဝဲၢ်လၢကွၢ်ယတၢ် video clip တခါအံၤဘၣ်ဃး ကညီဖိ အတၢ်ဘျၢဘၣ်ဃးကညီဖိတခါအံၤ ဒီးကလုာ်ဒူၣ်တခါအံၤ ကန့ၢ်ဘျုးဒိၣ်ဘၣ် ကန့ၢ်ဘျုးဆံး, အဃိသတးန့ၣ် ကကဲထီၣ်တၢ်နၢ်ပၢၢ်လၢပဝဲဒၣ်ကိးဂၤဒဲးအဂီၢ်, အဝဲဒၣ်ဟဲအိၣ်ဖှိၣ်တၢတဘျီလီၤ ပှၤကဃၢၤန့ၣ် ပှၤလွဲၤလံ, ပမ့ၢ်တုၤလၢပဟံးန့ၢ်က့ၤပလီၢ်လၤ ပတၢ်မ့ၢ်တၢ်ပလီၣ်ဖျါထီၣ်က့ၤ ပပၢၤက့ၤပက့ပပှၢ် ပပၢၤက့ၤ ဟးသၣ်ကတီၤက့ၤ ပလုၢ်လၢ်ထူသနူန့ၣ် ပဒိၣ်စ့ၢ်ကီး အဝဲဒၣ်ထံၣ်ဃုာ်ဝဲဒၣ်လၢမ့ၢ်တၢ်လၢအဂ့ၤ, တၢ်လၢအကီတခါန့ၣ် ကလၢကဘၣ်တဲသကိးက့ၤဒီး သ့ၣ်ပှၢ်ဒ်သိးလၢ ကမၤဒ်လဲၣ်ဒ်သိးလၢပအိၣ်မူဒၣ် သုတဘၣ်ထံးဟးဂီၤန့ဆၢၣ်အတၢ်ဘၣ်တ့တဂ့ၤ, ပဖဲးအီၣ်သံၣ်ဖဲးအီၣ်ဃုာ်လီၢ်ဒီးလီၤဆီ, ပပၢပှၢ်လီၢ်ဒီးလီၤဆီ, ပတၢ်ညၣ်ဖိဒီးလီၤဆီ, ပတၢ်ဆၣ်ဖိကီၢ်ဖိလၢအမံၤလၢပှၢ်လၢ်ကျါလၢခိခိၣ်ဒီးလီၤဆီ, အိၣ်ဒီးတၢ်ထုးန့ၢ်ပှၤ အိၣ်ဒီးထံ အဝဲဒၣ်ဒူသဝီတၢ်ဘျၢခဲလၢာ်ခဲဆ့ ဒီးကမံးတံာ်အဝဲန့ၣ်မးန့ၣ် ပှၤကအၢၣ်လီၤန့ၢ်ပှၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, အိၣ်ဃူဆူတၢ်မၤနၢၤအဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.